Okay နီၤ ထံၣ်လိာ်ကဒီးသးသီတဘျီဒီးယၤလၢ Karen Knowledge Talk Channel မိၢ်ပၢ်သရၣ်သမါကိးဂၤဒဲးနီၤ. တနံၤညါဒုးလါ July 22 သီ, 2024 ဟါလီၤခီ, ယကဟဲတဲဝဲဒၣ်တၢ်ကစီၣ်တဂၤထံၣ်လၢတဟါညါအံၤ လီၤဆီဒၣ်တၢ်လၢ အဝဲ မိၢ်ပၢ်သုးမုၢ်သကိးလၢအ follow ဝဲဒၣ် ဘၣ်ဃးလၢ ကီၢ်အမဲရကၤထံရူၢ်ကီၢ်သဲး, ဘၣ်ဃးလၢကီၢ်အမဲရကၤကမၤတၢ်ဃုထၢခဲအံၤန့ၣ် တနံၣ်ညါအံၤန့ၣ် ဖးဒူညါမ့ၢ်တဲမ့ၢ်နီၤ, ဖးဒူညါ အပူၤကွံာ် Joe Biden ဒီးအဝဲ Trump နီၤ, Donald Trump အဝဲသ့ၣ်တ့ထီၣ်ဝဲဒၣ်အ campaign နီၤ, လီၤစ့ယိသ့ၣ်တဖၣ်န့ၣ် ပကတဲန့ၣ်မးလၢ Trump ဒုးလဲၤဝဲဒၣ် အတၢ်အမဲနၢၤမးမးလီၤမ့ၢ်နီၤ. တမ့ၢ်လၢတၢ်ဃုထၢနီၢ်ကီၢ်ဒံးဘၣ်, အကဲဝဲလီၤ campaign ဖီခိၣ်ဒီးပှၤမၤဝဲဒၣ် poll, ပှၤမၤဝဲဒၣ် survey အဖီခိၣ်န့ၣ်ဒီး Trump ဒုးအိၣ်ဝဲဒၣ်လၢ Joe Biden အဖီခိၣ်, အမၤအါန့ၢ်ဝဲဒၣ် Joe Biden သတူၢ်ကလာ် Joe Biden အဝဲ ပှၤမၢမၢအစံၣ်လီၤနီၤ, အဝဲစံၣ်လီၤဝဲဒၣ် ပတဲန့ၣ်မးလၢစံၣ်လီၤ 20 နီၤတမ့ၢ်ဘၣ်နီၤ, အဝဲ ပှၤမၢဝဲဒၣ်လၢအတပြၢဒီးဝဲဒၣ် အတပြၢဝဲဒၣ်ဒီး Trump လၢၤဘၣ်မ့ၢ်နီၤ, ဒီးအဝဲန့ၣ်က့ဒီး ဆၢတဲာ်အသးဖဲမဟါန့ၣ်ဝံၤလံ, ဒီးအဝဲဘၣ်သူၣ်ဘၣ်သးဒီးဟ့ၣ်ဂံၢ်ဟ့ၣ်ဘါဝဲဒၣ်နီၤ, endorse ဝဲဒၣ်လၢ Kamala Harris ပတဲဝဲဒၣ် အဝဲ vice president တဂၤန့ၣ် ဒ်လၢပထံၣ်ညီနုၢ်အသိးန့ၣ်နီၤ. တဟါညါယဟဲတဲဒၣ်တၢ်ဂီၤမူတၢ်ဂီၤမူတအိၣ်ဘၣ်မ့ၢ်နီၤ, အဝဲဒၣ် ယတဲအီၤကဲကဲအံၤလီၤ, ဘၣ်ယၤတၢ်ဂီၤမူသ့ၣ်လၢအလီၤတိၢ်လီၤဆီတအိၣ်ဘၣ်နီၤ, အိၣ်လၢပှၤတရၢန့ၣ် ယွ့မဲ campaign အဂီၤသ့ၣ်ဒီးတၢ်ဒုးတၢ်ယၤအီၤဒုးဒီး ဒ်သိးပထံၣ်ညီနုၢ်အသိးလီၤ. ဒီးအဝဲ Kamala Harris န့ၣ်ဒီး ပမ့ၢ်က့ၤကွၢ်က့ၤလၢအမၤဖဲတၢ်ဂီၤတဘ့ၣ်အပူၤန့ၣ်နီၤ သုးမုၢ်သကိးနီၤ, အတကွၢ်ဝဲဒၣ်ဒီး Trump ဒိၣ်ဒိၣ်ဘၣ်, ဒီးအဝဲန့ၣ် ဖဲတနံၤဃီဖဲလၢ Joe Biden တဲဝဲဒၣ်လၢသးပတုာ်လံ, သးတဆဲးလဲၤလၢစံယိယ့လၢၤဘၣ်, သးတဆဲးလဲၤအသီတထၢလၢၤဘၣ်, ဒီးဘၣ်သူၣ်ဘၣ်သးဝဲဒၣ်လၢ Kamala Harris လီၤ. အနီၢ်ကီၢ်န့ၣ် ပှၤအိၣ်ဝဲဒၣ်တဘျုးဂၤ လၢပတဲတ့ၢ်မးလၢအထီၣ်ဘးနီၤ, အထီၣ်ဘးဝဲဒၣ်လၢကကဲထီၣ်ဝဲဒၣ်ကီၢ်ခိၣ်န့ၣ် အိၣ်စ့ၢ်ကီးဝဲဒၣ်တဘျုးဂၤနီၤ, လၢအကပြၢဒံးလီၤအသးဒီး Kamala Harris န့ၣ်မ့ၢ်နီၤ, vice president န့ၣ်. ဘၣ်ဆၣ်သနာ်က့ဒီး ပကွၢ်လဲၤကွၢ်က့ၤန့ၣ် ခဲခဲန့ၣ် အါတက့ၢ်ပှၤဘၣ်သူၣ်ဘၣ်သးဝဲဒၣ်လၢ vice president လီၤ. အဝဲဒၣ် ကီၢ်ခိၣ်ခံဂၤတဂၤ တၢ်ပိာ်မုၣ်တဂၤန့ၣ်လီၤ. ဒီးဘၣ်ဆၣ်သနာ်က့န့ၣ် အဝဲ ခဲကအုတလါနီၤ, 19 တုၤ 22 ဖဲဖဲန့ၣ် အဝဲ Democrat ကမၤဝဲဒၣ်တၢ်အိၣ်ဖှိၣ်ဖးဒိၣ်ဒ်သိးမဟါကအု အဝဲ Milwaukee, အဝဲဒၣ် Wisconsin လၢအမ့ၢ်ဝဲဒၣ် Republic မၤဝဲဒၣ်န့ၣ်မ့ၢ်နီၤ, ကမၤဝဲဒၣ်တၢ်အိၣ်ဖှိၣ်ကဲကဲန့ၣ် အတၢ်ကဘၣ်လၢခဲကတလါနီၤ, ခဲကတလါဒီးတၢ်ဆၢကတီၢ်ဖးယံာ်ဒံး, ဒီးလၢန့ၣ်ဟီဒုး အဝဲကဘၣ်မၤတၢ်ဃုထၢဟီဒုးဒီး လွံၢ်လါလီၤမ့ၢ်ဧါ, တၢ်ဆၢကတီၢ်စှၤဒိၣ်မး. ဘၣ်ဆၣ်သနာ်က့န့ၣ် အဝဲခဲကတနွံယၤန့ၣ် အဝဲသ့ၣ်ကအိၣ်ဖှိၣ်ဝဲဒၣ်လၢ video call တဘျီ လၢတထံၣ်လိာ်သးလၢမဲာ်တကိးမဲာ်တဘၣ် ကဘၣ် vote ဝဲဒၣ်မ့ၢ်နီၤ. ဒ်သိးပတဲန့ၣ် အဝဲဒၣ် Joe Biden ဟီဒီး ပှၤအါဂၤနီၤ, ပှၤလၢ ပတဲန့ၣ်မးလၢသထ့သ့ၣ်လၢအမၤစၢၤဝဲဒၣ်က့ ဘၣ်ဃးလၢတၢ်လီၤ campaign သ့ၣ်တဖၣ်မ့ၢ်ဂ့ၤနီၤ, ဒီးအဝဲဒၣ် platform လၢတၢ်ဟ့ၣ် donation ဝဲဒၣ်လၢတၢ်မၤစၢၤဝဲဒၣ် party ဒ်သိးပတဲ Democrat တဖုလၢအဝဲသ့ၣ်ဟးလီၤ ဘၣ်မနုၤနဟးလီၤစ့ယိယ့တဘျီတဘျီလၢ state တဘ့ၣ်ဘ့ၣ်န့ၣ် လၢာ်က့တစှၤဘၣ်တမူတကိးနီၤ. မ့ၢ်ဆိကီၢ်ခိၣ်မၤဝဲလၢကစၢ်က့တမၤဝဲဘၣ်နီၤ, ဟဲဝဲဒၣ်လၢ sponsor သ့ၣ်တဖၣ်န့ၣ် ဟဲဝဲဒၣ်လၢပှၤ donate က့သ့ၣ်တဖၣ်န့ၣ်လီၤမ့ၢ်နီၤ. အဃိသတးန့ၣ်ဒီး အဝဲ ပကတဲလဲၣ် လၢတၢ်ဂ့ၢ်ကဲကဲအဃိန့ၣ် တၢ်ဆၢကတီၢ်တဖုလၢအဝဲသ့ၣ်အဂီၢ်အဖီခိၣ်န့ၣ်နီၤ ကဘၣ်အိၣ်ဖှိၣ်ဆိဝဲဒၣ်လၢ video call ကဘၣ် vote မ့ၢ်နီၤ. ဒ်သိးပတဲန့ၣ် Joe Biden အဘၣ်သးဝဲတၢ်တဂၤအံၤ ပှၤဘၣ်သးဝဲဒၣ်လၢ အဝဲဒၣ်ကီၢ်ခိၣ်ခံပိာ်မုၣ်တဂၤအံၤ ဒ်ဒီဒိၣ်ဒီထၢလံ. ဘၣ်ဆၣ်ဒ်လၢတၢ်သိၣ်တၢ်သီအဖီလာ်န့ၣ် အဝဲသ့ၣ်ကဘၣ် vote ဝဲဒၣ်တၢ်လီၤနီၤ. အဝဲဒၣ်ကလဲၤထီၣ်ပြၢသးဖဲန့ၣ်တဘျုးဂၤဒ်နီၤ ပှၤလၢပှၤဆ့ၣ်ဃာ်ဝဲဒၣ်န့ၣ် ဘၣ်ဆၣ်သနာ်က့ဒီး ပှၤက vote ဝဲဒၣ်မ့ၢ်နီၤ, ပှၤကယိၣ်ထီၣ်စုနကစဲးဖဲလဲၣ်ဂၤ ကစဲးဖဲလဲၣ်ဂၤ ကွၢ်လၢအကတၢၢ်တဂၤန့ၣ်ဒီး အဝဲကကဲထီၣ်ဘၣ်ဝဲဒၣ်ကီၢ်ခိၣ်တၢ လၢကဘၣ်ပြၢဝဲဒၣ်ဒီး Trump ခဲခဲအံၤ, ဒီးအဝဲဒၣ်ကဃုထၢစ့ၢ်ကီးဝဲဒၣ်ဒီး အတၢတဂၤမ့ၢ်ကဲထီၣ်လံလၢအခံဂၤတဂၤအလီၢ်န့ၣ် မတၤတဂၤကကဲလဲၣ်န့ၣ် အဝဲသ့ၣ်ကဘၣ် vote ဒံးစ့ၢ်ကီးဝဲဒၣ် ဒ်သိးမဟါကအု ဒ်သိးပတဲ Democrat မၤဝဲဒၣ် တၢ်အိၣ်ဖှိၣ်ဖဲန့ၣ် ဃုထၢဝဲဒၣ်ကီၢ်ခိၣ်ခံဝံၤလံ, ကီၢ်ခိၣ်တၢမ့မ့ၢ် Trump န့ၣ် ကီၢ်ခိၣ်ခံန့ၣ် ပကိးဝဲလၢ JD Vance နီၤဝံၤလံ. အဃိသတးဒီး အဝဲန့ၣ်ကဘၣ်ဃုထၢစ့ၢ်ကီး အဝဲကီၢ်ခိၣ်တၢတဂၤန့ၣ် Kamala Harris န့ၣ် အညါဘီၣ်န့ၢ်ဝဲဒၣ် Donald Trump ဒံး, အဃိန့ၣ်ကကဲဝဲဒၣ် young generation လၢကကဲထီၣ်ဝဲဒၣ်ကီၢ်ခိၣ် အဃိသတးန့ၣ်ဒီး ဒ်န့ၣ်အသိးနီၤ အဝဲမ့ၢ်ဃုထၢဝဲဒၣ်ကီၢ်ခိၣ်ခံလၢ Democrat မ့ၢ်နၢၤဝဲဒၣ်တၢ်ဖးန့ၣ် ကီၢ်ခိၣ်ခံန့ၣ် ကဘၣ်မ့ၢ်စ့ၢ်ကီးဝဲဒၣ်အညါဘီၣ်လၢကဘၣ်ပြၢစ့ၢ်ကီးဝဲဒၣ်ဒီး လၢ Republican, မ့ၢ်ဝဲ Republican ခီပၤန့ၣ် အကီၢ်ခိၣ်ခံလၢအမ့ၢ်ဝဲဒၣ် JD Vance န့ၣ် အိၣ်ဒၣ် 39 နံၣ်လီၤနီၤ. အဃိသတးန့ၣ်ဒီး အဝဲ Kamala Harris န့ၣ် အညါဘီၣ်န့ၢ်ဒံး Trump ဒံး, လၢအဝဲတၢ်ကၠီညါလီၤဝဲဒၣ်တဘျီဃီလၢ Trump, sorry, Biden န့ၣ် ဂုာ်ခံလံနီၤ ဟ့ၣ်ဆူလံတဆဲးလဲၤလၢၤဘၣ်. အဖီခိၣ်န့ၣ်ဒီး လၢတဂၤနၣ်ရံၣ်အတီၢ်ပူၤန့ၣ် အဝဲဒၣ် အဝဲပကတဲကလဲၣ် တၢ်မၤစၢၤလၢပှၤဟ့ၣ်ညီနုၢ်ဝဲဒၣ် Democrat န့ၣ်မ့ၢ်နီၤ ထီၣ်ဝဲဒၣ်ရိၤန့ၣ်လီၤ. ဘၣ်မနုၤဃိလၢအပူၤကွံာ်အီၤဒ်န့ၣ် ဒ်သိးပတဲန့ၣ်နီၤ ပှၤလၢအစဲး နမ့ၢ်က့ၤကွၢ်က့ၤလၢကီၢ်အမဲရကၤပူၤန့ၣ် သမူသကိးသ့ၣ် state သ့ၣ်တဖၣ်န့ၣ်န့ၣ် အဝဲ အါတက့ၢ်အကဲဝဲဒၣ်အဂီၤနီၤ. ပမ့ၢ်တဲဝဲဒၣ်အဂီၤန့ၣ် အကဲဝဲဒၣ်လၢ Democrat, sorry, sorry, အဝဲဒၣ် Trump အဖှဲးန့ၣ် Republican နီၤ ယထးခိၣ်ကမၣ်ဝံသးစူၤ Republican ပမ့ၢ်က့ၤလၢအ blue အီၤန့ၣ် ကကဲဝဲဒၣ်လၢ Democrat လၢအဝဲဒၣ် Biden အဖှဲးမ့ၢ်နီၤ. တၢ်ခံဖှဲးန့ၣ် နမ့ၢ်က့ၤကွၢ်က့ၤလၢဟီၣ်ခိၣ်ဂီၤပူၤန့ၣ် အဂီၤန့ၣ် အါန့ၢ်ဝဲဒၣ်အ blue ဒံး. အဃိသတးန့ၣ်ဒီး အဂီၤမ့ၢ်အါဘၣ်ဆၣ်သနာ်က့န့ၣ် အ blue န့ၣ် နက့ၤကွၢ်က့ၤအ blue မ့ၢ် state မ့ၢ်စှၤဘၣ်ဆၣ်သနာ်က့န့ၣ် အ blue န့ၣ် နက့ၤကွၢ်လၢအနီၣ်ဂံၢ်န့ၣ် တကွၢ်တဒိၣ်ဘၣ်. တၢ်ဆၢကတီၢ်အိၣ်ဒံးဝဲဒၣ်လၢအ blue သ့ၣ်တဖၣ်န့ၣ် ကဘၣ်လီၤစံယိယံဒံး. အဃိသတးန့ၣ်ဒီး အဝဲကဟဲက့ၤကၠီးဝဲဒၣ်အမးသ့ၣ်တဖၣ်န့ၣ်ဒံး ဘၣ်မနုၤလဲၣ် ပထံၣ်ဘၣ်ဝဲဒၣ်လၢပှၤအိၣ်ဝဲဒၣ်ဒီဒူၣ်လၢဘၣ်သူၣ်ဘၣ်သးဝဲဒၣ်လၢ အဝဲမ့ၢ် Kamala Harris ခဲအံၤ ပမ့ၢ်ကွၢ်က့ၤဝဲဒၣ်လၢ age န့ၣ် Trump န့ၣ် အဝဲတဲစူးထံးဝဲဒၣ် Biden မးမးလီၤ. အိၣ်ဆူၣ်အိၣ်ချ့တဂ့ၤဘၣ် ခိၣ်နူာ်တမၤတၢ်ဘၣ် တိၢ်တၢ်တန့ၢ်ဘၣ်နီၤ သူၣ်ပံးနီၣ်သးပ့ၤနီၣ်တၢ်အသးပှၢ်မနုၤမတၤနီၤ အဃိနီၤ ဒ်သိးပတဲန့ၣ် အကွၢ်ဒီးအကွၢ်ကလီၤခံနံၣ်လီၤ. ဒီးတဘျီညါဒီး ဒ်သိးပတဲန့ၣ် Trump န့ၣ် အဝဲမ့ၢ်တဲန့ၣ် ကဘၣ်စးထီၣ်မၤက့ၤဝဲဒၣ် အတၢ်ဖံးတၢ်မၤလၢအခီၣ်ထံးခဲလၢာ်လီၤနီၤ. ဘၣ်မနုၤဃိလဲၣ် ဖဲမဟါကတဝီန့ၣ် အဝဲပြၢဝဲဒၣ်ဒီး Joe Biden နီၤ အတၢ်လဲၤဝဲဒၣ်ကနၤလံ ခဲခဲအဝဲကဘၣ်စးထီၣ်ပြၢကဒီးဝဲဒၣ်ပှၤလၢအသီတဂၤလၢတၢ်ဆၢကတီၢ်ဖုၣ်လီၤအဖီခိၣ်န့ၣ် အကစၢ်ကိၣ်လိာ်ဝဲဒၣ်က့နီၤ. အဃိန့ၣ် မ့ၢ်တဲဒ်လဲၣ်ဒ်လဲၣ် ကဘၣ်စးထီၣ်မၤဝဲဒၣ် အ title သ့ၣ် ကဘၣ်စူးထံးဝဲဒၣ် Kamala Harris န့ၣ်ဒီး စးထီၣ်ဝဲဒၣ်ခဲခဲလံ ဒ်သိးပတဲန့ၣ်မ့ၢ်နီၤ ကဘၣ်မၤက့ၤဝဲဒၣ်လၢအသီတခါန့ၣ်လီၤနီၤ ကဲ change တခါယဲနီၤတခါအံၤ အဃိဒီးပကကွၢ်ဝဲဒၣ်အဝံၤဒုအတဝံၤဒံးဘၣ် ဘၣ်ဆၣ်သနာ်က့လၢ poll နီၤ poll တၢ်မၤလီၤဝဲဒၣ် survey အဖီခိၣ်န့ၣ် ပကကွၢ်ဝဲဒၣ်ဖဲအံၤနီၤ သမူသကိးနီၤ ပကတဲန့ၢ်လိာ်သးတစဲးဖိ ဘၣ်မနုၤဃိလဲၣ် အမဲရကၤထံရူၢ်ကီၢ်သဲးတၢ်ဟူးတၢ်ဂဲၤ တဘျီညါအံၤ အဝဲလီၤဆီန့ၢ်ဒံးဝဲဒၣ်နံၣ်လၢအပူၤကွံာ်နီၤ ဆူၣ်မးဟဲဝဲဒၣ်ဒူမးနီၤ သတူၢ်ကလာ်ဒီးတၢ်ဆီတလဲအိၣ်ထီၣ်အသး အဃိန့ၣ် မ့ၢ်က့ၤကွၢ်က့ၤ poll ဖဲန့ၣ် တၢ်ကစီၣ်အသန့တဘျုးခါညါနီၤ သမူသကိးနီၤ တမ့ၢ်ဝဲဒၣ်တခါဘၣ် အဝဲတၢ်တရံးအကဲဝဲဒၣ်တၢ်ကစီၣ်သန့လၢပသ့ၣ်ညါဝဲဒၣ် CBS Reuters နီၤ ဘၣ်မနုၤလီၤ အဝဲ Economics YouGovernment ဘျီတခါခါမ့ၢ်ယၤ အဝဲဒၣ် PBS Fox News NBC တခါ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 ဒၣ်ဝဲစုာ်မ့ၢ်နီၤ တခါခါခါဒၣ်ဝဲစုာ်စုာ်န့ၣ် အဝဲသ့ၣ်လီၤဝဲဒၣ် poll နီၤ အဝဲဒၣ်မၤဝဲဒၣ်တၢ်ကစီၣ်ဒီးထၢဖှိၣ်ဝဲဒၣ် survey တၢ်တခါအံၤပှၤ vote ဝဲဒၣ်ခီဖျိသးလၢအဝဲ website အဖီခိၣ် ခီဖျိသးလၢ platform အဖီခိၣ်နီၤ ပှၤလၢမ့ၢ်အဲၣ်ဒိးလဲၤ ပှၤအဲၣ်ဒိးလဲၤဝဲနုာ်လီၤဒီး vote ဝဲဒၣ်လၢ အဝဲ internet ပူၤန့ၣ်မ့ၢ်နီၤ တမ့ၢ်လၢပှၤ vote ဝဲဒၣ်တၢ်ဖးနီၣ်ကီၢ်ဒ်သိးလၢဆၢကတီၢ်ဘၣ်လၢလါနိၣ်ဝ့ဘၢၣ် တမ့ၢ်ယန့ၣ်ဘၣ်မ့ၢ်နီၤ ဘၣ်ဆၣ်န့ၣ် အကဲဝဲဒၣ်တၢ် vote ဆိဝဲဒၣ် ပှၤမၤဝဲဒၣ် poll တၢ်သိၣ်တြီၤဆိဝဲဒၣ် ပှၤတဂၤအံၤ ပှၤတဂၤအံၤမ့ၢ် ပှၤစဲးအီၤပှဲၤဂၤ ပှၤစဲးအီၤပှဲၤဂၤမ့ၢ်ယၤ ဒီးခဲခဲအံၤဒုးထီၣ်က့ၤဝဲဒၣ်လၢ Kamala Harris နီၤ ကီၢ်ခိၣ်ခံဂၤဒီးကထီၣ်ဝဲဒၣ်ဒီးပြၢဝဲဒၣ်ဒီး Donald Trump ခဲခဲအံၤဒီး ပက့ၤကွၢ်ဝဲဒၣ်လၢ survey poll သ့ၣ်တဖၣ်အဖီခိၣ်န့ၣ်န့ၣ် သုကွၢ်မၤကွၢ်ဖးဒိၣ်ညါတကွၢ်ဘၣ် ဒီးပက့ၤကွၢ်က့ၤဝဲဒၣ်လၢခဲခဲအံၤန့ၣ် လၢအဝဲဒၣ် state သ့ၣ်တဖၣ်လၢအအိၣ်ဝဲဒၣ်လၢအဂီၤပာ်န့ၣ်နီၤ ဂီၤလၢပှဲၤလီၤနီၤ သးတဒ့ဒီနီတစဲးဘၣ်န့ၣ် အါန့ၢ်ဒံးဝဲဒၣ်အ blue အါန့ၢ်ဒံးအ blue ဘၣ်ဆၣ်န့ၣ် က့ၤကွၢ်က့ၤလၢအမးန့ၣ် တကွၢ်ပသ့ဘၣ် အဃိသတးဒ်သိးပတဲန့ၣ်နီၤ အဝဲဒၣ် Harris နီၤ Kamala Harris န့ၣ် တၢ်ဆၢကတီၢ်အိၣ်ဒံးလၢကဘၣ်လီၤဝဲဒၣ်စံယိဒံးနီၤ ဒီးအတၢ်န့ၣ်န့ၣ် မ့ၢ်တဲန့ၣ် ပီၣ်ထီၣ်တသီလီၤနာ်က့န့ၣ် စ့တၢ်မၤစၢၤသ့ၣ်တဖၣ်န့ၣ် ဟဲထီၣ်ဝဲဒၣ်ရူး ပှၤ vote ဝဲဒၣ်အမးနာ်က့န့ၣ် ဟဲထီၣ်ဝဲဒၣ်ရူးနီၤ ပက့ၤကွၢ်ဝဲဒၣ်ဖဲတစဲးဖိ ပက့ၤကွၢ်ဒၣ် ခီပညီပှၤမၤဝဲဒၣ် poll သ့ၣ်တၢ်ကစီၣ်သန့တခါတခါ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 ဒၣ်ဝဲစံးမၤဝဲဒၣ်မ့ၢ်နီၤ တသီဒီးတသီတသီတသီစုာ်စုာ်န့ၣ် ပက့ၤကွၢ်က့ၤဝဲဒၣ်ဖဲဖဲအံၤ အအိၣ်ဝဲဒၣ်မ့ၢ်နီၤ အအိၣ်ဝဲဒၣ်ဖဲဖဲအံၤအဃိန့ၣ် နက့ၤကွၢ်က့ၤလၢအမးန့ၣ် အဂီၤန့ၣ် Trump နီၤ ဒီးလၢအ blue ဂီၤန့ၣ် အကဲဝဲဒၣ် အဝဲကီၢ်ခိၣ်ခံပိာ်မုၣ် Kamala Harris တဂၤအံၤမ့ၢ်နီၤ အဃိန့ၣ်ဒီး မ့ၢ်က့ၤကွၢ်က့ၤအမးန့ၣ် လၢအဝဲလါ June အပူၤလံၤလံၤန့ၣ် အကွၢ်ခံမးလီၤနီၤ ထီၣ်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  ဒီး Trump န့ၣ် အဝဲဒၣ် Trump န့ၣ် နကွၢ် Kamala Harris န့ၣ် ထီၣ်လီၤထီၣ်လီၤထီၣ်လီၤ ဘၣ်ဆၣ်သနာ်က့ဒီး Trump န့ၣ် ဖဲဝဲဒၣ်13 သီတၢ်ခးနၢ်16 သီန့ၣ်နီၤ အဝဲအမးက့ၤလီၤတၢ် ပှၤဆိကမိၣ်သးလၢအမးကထီၣ်ပှၤကစး ဘၣ်ဆၣ်န့ၣ် အတၢ်က့ၤထီၣ်ကဒါက့ၤဝဲလၢလါ June လၢ16 သီ 18 သီ ဖဲဖဲန့ၣ်မ့ၢ်နီၤ 16 သီ 18 သီန့ၣ် အဝဲ poll န့ၣ်တဲဝဲဒၣ်လၢ Trump န့ၣ် တၢ်န့ၢ်ဝဲဒၣ်51 ညါ ဒီးနက့ၤကွၢ်က့ၤ Kamala Harris န့ၣ်နီၤ အဝဲခဲခဲန့ၣ် ဖဲဖဲန့ၣ် ဆၢကတီၢ်တၢ်အိၣ်48 တၢ်အိၣ်48 ဖဲ July 16 18 ဖဲ22 သီမ့ၢ်နီၤ ဘၣ်ဆၣ်နာ်က့ အဝဲစှၤန့ၢ်ဝဲဒၣ်ဒ် Trump န့ၣ် နာ်က့ဒီးပမ့ၢ်က့ၤကွၢ်လၢအမးန့ၣ် အဝဲ အတကွၢ်တဒိၣ်ဘၣ် ဒီးတၢ်ဆၢကတီၢ်အိၣ်ဒံးဖီခိၣ်န့ၣ် အလီၤသးတကဲးစ့ၢ်ကီးဝဲဒၣ်လၢ Donald Trump အဂီၢ်က့ ပမ့ၢ်က့ၤကွၢ်က့ၤဒီး ဒ်သိးအီၤဒီးအကဲအ young က့ ဘၣ်ဆၣ်သနာ်က့ဒီး ဒ်သိးလၢအဝဲကဲပှၤသူဖံးနီၤ ကးပြါ Harris န့ၣ် အဝဲကဲဝဲဒၣ်ပှၤကးပြါ အမိၢ်န့ၣ် India နီၤ India အပၢ်နာ်က့န့ၣ် အပၢ်တမ့ၢ် India ဘၣ် နာ်က့အညၣ်သူယလီၤအပၢ်န့ၣ်နီၤ အဃိန့ၣ် ပတဲဟဲလၢ Asia တခီပၤ Asia အစး ဒီး အဃိန့ၣ် အဝဲပတဲဒၣ်ဒိၣ်မ့ၢ်နီၤ အဝဲမ့ၢ်နၢၤဘၣ်ဖုးဒီး ကကဲထီၣ်ဝဲဒၣ်အမဲရကၤကီၢ်ခိၣ်အပိာ်မုၣ် ဒီးလၢအညၣ်သူပၠးနီၤ ကဲဝဲဒၣ် ပှၤသူဖံးလၢအဆိကတၢၢ်လၢကီၢ်အမဲရကၤလၢတၢ်စံၣ်စိၤပူၤစ့ၢ်ကီး ဒီးခဲခဲအံၤန့ၣ် Trump န့ၣ်ကဘၣ်ပြၢဝဲဒၣ် ဒီးအဝဲမ့ၢ်က့ၤကွၢ်လၢအသးနံၣ်ဒီး ဘၣ်သ့ၣ်သ့ၣ်ပှၤတနီၤနီၤ အဟ့ၣ် ဘၣ်က့ၤမၤဘၣ်ဖုးလၢ Harris ကီး မ့ၢ်ယၤ မ့ၢ်ပှၤကညီလၢတကွၢ်မဲာ်ဝဲဒၣ်တၢ်ပှၤ မ့မ့ၢ်ဝဲဒၣ်ပှၤလၢအတကွၢ်မဲာ်ဝဲဒၣ်ပှၤညၣ်သူပှၤပိာ်မုၣ်ဘၣ်နီၤ ဘၣ်ဆၣ်သနာ်က့ ပှၤအိၣ်ဒံးဝဲဒၣ်ဒီဒူၣ်ဒ်လဲၣ် အဝဲကွၢ်တလီၤဝဲဒၣ်ပှၤပိာ်မုၣ်ဒ် ဘၣ်ကဲဝဲဒၣ်ကီၢ်ခိၣ်ဘၣ် ပှၤပိာ်မုၣ်န့ၣ် တကျၢၤဒ်သိးပိာ်ခွါဘၣ် ဘၣ်ဆၣ်သနာ်က့န့ၣ် က့ၤကွၢ်က့ၤန့ၣ်န့ၣ် အဝဲအလိၣ်ဝဲဒၣ်နစမး နခိၣ်နူာ်နမၤတၢ်ကဘၣ်သ့ တၢ်တၢ်ဖံးတၢ်မၤတလိၣ်အီၣ်ဂံၢ်အီၣ်ဘါ နမၤတၢ်လၢခိၣ်နူာ်ခဲလၢာ်လီၤ ပှၤပိာ်မုၣ်နာ်က့ဒီး ပှၤပိာ်ခွါမၤမၤသ့လီၤ. ဒီးအဂၤတမံၤအံၤ ပှၤညၣ်သူပှၤညၣ်ဝါန့ၣ် တဘၣ်ဃးပှၤကညီလၢအကျၢၤနာ်က့ဒီး တဘၣ်ဃးညၣ်သူညၣ်ဝါဘၣ်. ဘၣ်ဆၣ်သနာ်က့ ကီၢ်အမဲရကၤ ဘၣ်လၢ race န့ၣ် အိၣ်ဒံးဝဲဒၣ်ဒံးနီၤ အဝဲဒၣ်အိၣ်ဒံးဝဲဒၣ်ဒံး ဘၣ်မနုၤဃိလဲၣ် ဘၣ်တဲလၢပှၤဂၤရ့ၣ် Donald Trump ကစၢ်မးဒီး အဝဲ race အိၣ်မ့ၢ်နီၤ အဝဲ ပကတဲလၢအကွၢ်တလီၤပှၤ Asia ဖိ မးအိၣ်ဒံး အဃိန့ၣ် တဘၣ်တဲလၢပှၤဂၤရ့ၣ်နီၤ Donald Trump မးန့ၣ် မ့ၢ်တဲလၢန့ၣ် တစဲးဝဲဒိၣ်ဒိၣ်ဘၣ်နီၤ အဝဲသ့ၣ်န့ၣ် Make America Great Again နီၤ ကဘၣ်မ့ၢ်ဒၣ် အတၢ်တိာ်န့ၣ်လၢပှၤဝါဖံးလီၤနီၤ ဘၣ်ဆၣ်သနာ်က့ဒီး အဝဲပကကွၢ်ဆူမဲာ်ညါ အဝဲအံၤဒီးအပိာ်မုၣ်ဘၣ်ဒီးအညၣ်သူက့ ဘၣ်ဆၣ်သနာ်က့ အညါဘီၣ် ပှၤလၢအတကွၢ်ဝဲဒၣ်တၢ် ပှၤလၢအတကွၢ်ဝဲဒၣ်ပိာ်မုၣ်ပိာ်ခွါဒီးတကွၢ်မဲာ်ဝဲဒၣ် တၢ်ညၣ်သူတၢ်ညၣ်ဝါဘၣ်တရၢန့ၣ် ဘၣ်သးဝဲဒၣ်လၢ Harris ဒီး အညါဘီၣ်က့ အစမးက့နီၤ က make ဝဲဒၣ် thing done better than Trump မ့ၢ်နီၤ. အဃိန့ၣ် Trump ဒီးအဝဲကကဲကဲထီၣ်ကဒီးဝဲဒၣ် ကကဲကဲထီၣ်ဒီးပှၤလၢအညါပှၢ်န့ၣ်ကဒီးဝဲဒၣ် Harris ကဲဒီး အဝဲကဘၣ်ပြၢကဒီးက့နီၤ. ဘၣ်မနုၤလဲၣ် အဝဲန့ၣ်က့ဒီး အထိၣ်သတြီၤဝဲဒၣ် Biden ဒီးအီၤလၢတၢ် ဘၣ်ဃးလၢ age နီၤ တၢ်သးနံၣ်ယ့ဒီး ခဲကဲအဝဲန့ၣ်က့ တၢ်ကက့ၤထိၣ်သတြီၤခိၣ်ခံကဒါလၢ age မ့ၢ်နီၤ. မ့ၢ်ဘၣ်ဃးလၢပှၤလၢအတကွၢ်မဲာ်ဝဲဒၣ်ပှၤပိာ်မုၣ်ပိာ်ခွါဘၣ် ဒီးတကွၢ်မဲာ်ဝဲဒၣ်ပှၤညၣ်သူပှၤညၣ်ဝါဘၣ်မ့ၢ်နီၤ အန့ၣ်လၢပတဲန့ၢ်လီၤပသး ဒီးပက့ၤကွၢ်က့ၤလၢအဝဲ poll သ့ၣ်တဖၣ်အဖီခိၣ်န့ၣ်ဒီး အဝဲန့ၣ်တကွၢ်ဒိၣ်ဒိၣ်ဘၣ် ဒီးဖျါသးလၢ Democrat န့ၣ် အတၢ်မုၢ်လၢ်အိၣ်ဒံး က့ၤကွၢ်က့ၤတမူတကိးသ့ၣ်နီၤ အဝဲ က့ၤကွၢ်က့ၤအဃိသတးဒီး ပတဲလၢအမဲရကၤခဲခဲအံၤ ဘၣ်ဃးလၢတၢ်ဃုထၢကဘၣ်တခါ ဟဲဒူမး ဟဲဆူၣ်မးဒီးအလီၤ interest လီၤနီၤ. တၢ်ဆီတလဲ မၤသးသတူၢ်ကလာ်သ့ၣ်တဖၣ်အဖီခိၣ် ပကကွၢ်ဝဲဒၣ်ဆူမဲာ်ညါ ဘၣ်မနုၤဃိလဲၣ် အဝဲ တၢ်တယံာ်လၢၤဘၣ်ဒီး အိၣ်ဒၣ်ခဲသၢလါလွံၢ်လါဒီး တၢ်ဃုထၢကဘၣ်ဝဲဒၣ်န့ၣ်လီၤ. ပှၤခံဖုဒီးကဘၣ်ပြၢဒံးဝဲတပှၢ်ဒံး ဒီး Harris ဃီဒီးခဲခဲအံၤဒီး တၢ်ပာ်ထီၣ်ဃာ်ဒီးပာ်စၢၤလၢ အယၤယံၤတကၠိၢ်တလီၢ်ပာ်စၢၤလီၤလၢ ဘၣ်ဆၣ်သနာ်က့ တၢ်ကဘၣ် vote ဝဲဒၣ်ဒံး မ့ၢ်ကီၢ်ခိၣ်တၢန့ၣ် ကြၢးကဲလၢအီၤန့ၣ် သပှၢ်ကတၢၢ်ကဧါ ဒ်သိးပတဲန့ၣ် ပှၤလၢအပြၢတၢ်ဒီးန့ၣ် အိၣ်ဒံးဝဲဒၣ်တဘျုးဂၤဒံးနီၤ ယတဟဲကိးအမံၤလၢၤဘၣ်. အဃိန့ၣ်ဒီး ပကထံၣ်ဘၣ်ဝဲဒၣ်လၢတၢ်ဆၢကတီၢ်တၢ်အိၣ်ဖှိၣ်မ့ၢ်ဘၣ်န့ၣ်မ့ၢ်နီၤ အဝဲကဟဲပၢၢ်ထီၣ်ဝဲဒၣ်တၢ်ဂ့ၢ်တၢ်ကျိၤအါဒိၣ်တစဲးဖိ ဘၣ်လၢလီၤစဲးခဲခဲန့ၣ် ဟဲဝဲဒၣ်ဆူၣ်မးမ့ၢ်နီၤ တမူသကိးနီၤ ဟဲဝဲဒၣ်ဆူၣ်မးဒီးအဝဲဒၣ် interest ဒိၣ်မး ပိာ်မုၣ်နီၤ ပိာ်မုၣ်ဘၣ်ညၣ်သူဘၣ် ဒီးညါဘီၣ်က့ၤ အဝဲမ့ၢ်မနုၤတပှၢ်တၢၢ်ဒီး ကကဲထီၣ်ဘၣ်ဝဲဒၣ်တၢ်ဆိကတၢၢ် လၢတၢ်စံၣ်စိၤတဲစိၤလၢအမဲရကၤကီၢ်ပူၤလီၤ. ဒီးဖဲဖဲန့ၣ် ယကဒုးနဲၣ်ဝဲဒၣ်တၢ်ဂီၤတဘ့ၣ်စ့ၢ်ကီးလၢကဘၣ်ဃးဝဲဒၣ်လၢ စ့နီၤ စ့လၢအဝဲ ဖဲလၢမဟါတနံၤလီၤနီၤ တမူသကိးနီၤ မဟါတနံၤလီၤ Joe Biden န့ၣ်နီၤ post လီၤဝဲဒၣ်တဲလီၤဝဲဒၣ်လၢသးတဆဲးလဲၤလၢၤဘၣ်အဖီခိၣ်ဒီးသးဘၣ်သူၣ်ဘၣ်သးဝဲဒၣ်လၢ Harris န့ၣ် ကထီၣ်အလီၢ်န့ၣ်နီၤ သတူၢ်ကလာ်နီၤ ဖဲဖဲမ့ၢ်ကွၢ်ဝဲဒၣ် အဝဲဒၣ် ဖဲတၢ်တခါပကိးဝဲဒၣ်လၢ ActBlue မ့ၢ် တၢ်လၢ ActBlue န့ၣ် အကဲဝဲဒၣ် platform တခါလၢ ပှၤ donate ဝဲဒၣ်စ့ ဒီးတၢ်လၢအဝဲ ကီၢ်အမဲရကၤန့ၣ် တဘျီလၢ်လၢ်အဝဲသ့ၣ်မၤဝဲဒၣ်တၢ်ဃုထၢန့ၣ်နီၤ ပှၤလၢအကဲ Democrat ပှၤလၢအကဲ Republic နီၤ sponsor သ့ၣ်တဖၣ်န့ၣ် အဝဲသ့ၣ်ကမၤဝဲဒၣ် fundraising နီၤ ကမၤဝဲဒၣ်စ့ အဝဲသ့ၣ်က ပှၤလၢအစ့အိၣ်မ့ၢ်နီၤ သထ့တရၢန့ၣ် အဝဲသ့ၣ်က donate လီၤစ့ ဒီးအဝဲကတဲဝဲဒၣ်ယၤ ယမၤစၢၤဝဲဒၣ် Democrat လၢကမၤဝဲဒၣ် စံယတဝီညါအံၤလၢကပၢဘၣ်ဝဲဒၣ်အမဲရကၤမုၢ်မတၤန့ၣ် ထဲလဲၣ်ထဲလဲၣ်မ့ၢ်တဂၤတဂၤဒၣ်ဝဲစုာ်စုာ်ဒီးအမံၤအသၣ်ဒီးကျိၣ်စ့ ပာ်ဖှိၣ်ဝဲဒၣ်ဒီး ရၢစၢၤရၢဝဲဒၣ် campaign မ့ၢ်နီၤ စံယသ့ၣ်တဖၣ်လၢ အဝဲကီၢ်ခိၣ်ဟးလီၤဝဲဒၣ်န့ၣ်မ့ၢ်နီၤ ဒီးအန့ၣ်လၢပှၤကဲဒိၣ် လၢပှၤကဲဒိၣ်သ့ၣ်တဖၣ်မ့ၢ်နီၤ မၤဝဲဒၣ်ကဲန့ၣ် ဒီးဖဲဖဲလၢပှၤလၢပတဲတ့ၢ်မးလၢပှၤလၢအတၢ်အိၣ်တဆံတကျ့တဘးသ့ၣ်မနုၤသ့ၣ်အဂီၢ်ဒ်န့ၣ် အဝဲ platform တခါအံၤ ပကိးဝဲဒၣ်လၢ ActBlue နီၤ ယကျီဃာ်ဝဲဒၣ်တၢ်ဂီၤတဘ့ၣ်တဖျါဘၣ် အကိးဝဲဒၣ်လၢ ActBlue နီၤ သၢနၣ်ရံၣ်ဝံၤလီၢ်ခံလၢ Biden ကြေညာလီၤဝဲဒၣ်လၢကပာ်ထီၣ်ဝဲဒၣ် Harris နီၤ ပှၤလၢအ donate ဒၣ်ဒီးပတုာ်ဝဲဒၣ်လၢတမၤဝဲဒၣ် Biden လၢၤဘၣ် အဝဲသ့ၣ်န့ၣ်စဲးဝဲဒၣ် Democrat ဘၣ်ဆၣ်န့ၣ် မ့မ့ၢ်လၢ Biden ဂၤန့ၣ် တမၤလၢၤဘၣ် သးပှၢ်တလၢလံ ပှၤသးတဆူၣ်လၢၤဘၣ် ဒီးအဝဲသ့ၣ်ထုးလီၤစှၤ ထုးလီၤစှၤဝဲဒၣ်တၢ်မၤစၢၤသ့ၣ်တဖၣ်အဖီခိၣ်န့ၣ် တန့ၢ်လၢၤဘၣ်မ့ၢ်နီၤ အဖီခိၣ်န့ၣ်ဒီး အဝဲ တုၤလၢသ့ၣ်ညါဝဲဒၣ်တဘျီဃီလၢပှၤကပာ်ထီၣ်ဝဲဒၣ်လၢဖျါသးလၢ Harris ကထီၣ်ဝဲဒၣ်လီၤန့ၣ်နီၤ စှၤနၣ်ရံၣ်အတီၢ်ပူၤန့ၣ်နီၤ ပှၤ donate စ့သ့ၣ်တဖၣ်န့ၣ် အါပ့ၤဝဲဒၣ် elect Kamala Harris နီၤ အဝဲသ့ၣ်သးဆူၣ်ဝဲဒၣ်ဒီး ဘၣ်သူၣ်ဘၣ်သးဝဲဒၣ်လၢ Harris န့ၣ်နီၤ ပှၤ goal န့ၣ်နီၤ raise ဝဲဒၣ်စ့န့ၣ် ထဲလီၤ ခံကကွဲၢ်မ့ၢ်နီၤ အလီၢ်ကိးဝဲဒၣ်စ့ထဲခံကကွဲၢ်လၢ အဝဲဒၣ် Harris တၢ်ဃုထၢတဝီညါ ကလီၤစံၣ်စိၤယၤမနုၤမတၤမ့ၢ်နီၤ ဘၣ်သူၣ်ဘၣ်သးဝဲဒၣ် Harris န့ၣ် ဘၣ်ဆၣ်သနာ်က့ဒီး ဖဲတသီ ပမ့ၢ်တုၤလၢခဲခဲဒီး ကအိၣ်ဝဲဒၣ် 24 hour မ့ၢ်နီၤ 24 hour န့ၣ်န့ၣ် အတၢ်ဘူၣ်ကပှဲၤညါခံကွဲၢ်ညါနီၤ ခဲက့ပှဲၤလံဧါသုနီၤ ဘၣ်သ့ၣ်သ့ၣ် တၢ်ပှၤဟ့ၣ်က့ကျဲန့ၣ် ဟ့ၣ်သးနီၤ အဃိန့ၣ် အဝဲကစးထီၣ်သးလၢပှၤလၢမ့ၢ်အဲၣ်ဒိးလဲၤ donate န့ၣ် လဲၤဝဲဒၣ်ဖဲ Act Blue န့ၣ်မ့ၢ်နီၤ မ့ၢ်ဘၣ်သးဝဲလၢအဝဲဒၣ် Harris လၢ Democrat ခီပၤန့ၣ်နီၤ နဟ့ၣ်ဝဲစးထီၣ်ဝဲဒၣ်လၢ 10 န့ၣ် 34 မနုၤမနုၤမ့ၢ်နီၤ ဘျီနမ့ၢ်အဲၣ်ဒိးဟ့ၣ်အါန့ၢ်န့ၣ် နတူၢ်လိာ်ဝဲဒၣ်ဖဲအံၤလီၤ နလဲၤလၢ donate သ့ၣ်တဖၣ် နတူၢ်လိာ် credit card တူၢ်လိာ် PayPal Google Pay ကွၢ်အိၣ်ဖဲတခါခါန့ၣ်မ့ၢ်နီၤ ပှၤလၢအသးဆူၣ်န့ၣ်နီၤ အဃိန့ၣ် ထဲလၢ24 နၣ်ရံၣ်ပူၤန့ၣ် တၢ်ဘူၣ်ကကွဲၤခံကကွဲၢ်လံနီၤ အဃိန့ၣ် သမူသကိးသ့ၣ်န့ၣ် ဆိကမိၣ်စၢ်ဝဲ တၢ်ဆၢကတီၢ်အိၣ်ဒံးဝဲဒၣ်အသၢလါဒီးအလွံၢ်လါအံၤန့ၣ်န့ၣ် တၢ်မုၢ်လၢ်အိၣ်နီၤ တၢ်မုၢ်လၢ်အိၣ်နီၤ နတဲတသ့ဘၣ်နီၤ မ့မ့ၢ်လၢ ပှၤတစဲးဝဲဒၣ် Joe Biden တရၢဘၣ်န့ၣ် တၢ်ကျါန့ၣ် ဘၣ်ဘၣ်လံ Biden တဘၣ်ဃးလၢၤဘၣ်ခဲခဲမ့ၢ်နီၤ ဒီးခဲခဲပှၤလၢအထီၣ်ဝဲဒၣ်ခဲခဲတဂၤအံၤန့ၣ် အတကလီၤကလးစ့ၢ်ကီးဘၣ်နီၤ နက့ၤကွၢ်က့ၤလၢအဝဲပှၤမၤဝဲဒၣ် poll မ့ၢ်ဂ့ၤ ဒီးလၢပှၤဟဲက့ၤ support ကဒါက့ၤဝဲဒၣ် Democrat ဒီးလၢခဲခဲန့ၣ် ကီၢ်ခိၣ်တမ့ၢ်ဝဲဒၣ်လၢ Biden လၢၤဘၣ် မ့ၢ်ဝဲဒၣ်လၢ အဝဲဒၣ် Harris တဂၤအံၤမ့ၢ်နီၤ အကမ့ၢ်ဝဲဒၣ် Harris မ့ၢ်ဂ့ၤ အတမ့ၢ်ဝဲဒၣ် Harris ဘၣ်မ့ၢ်ဂ့ၤ လၢပှၤကထီၣ်ဒံးဝဲဒၣ်ကပြၢဒီး Harris န့ၣ် အိၣ်ဝဲဒၣ်တဘျုးဂၤန့ၣ် ပှၤတရၢန့ၣ် တမ့ၢ်ပှၤကလီၤကလးနီတဂၤစ့ၢ်ကီးဘၣ် အတၢ် background ဝဲဒၣ်လၢ ထံရူၢ်ကီၢ်သဲးအိၣ်လၢလၢလီၤ ပူၤကွံာ်ကဲဝဲဒၣ်ကီၢ်ရ့ၣ်ခိၣ်ကီၢ်ဆၣ်ခိၣ် မၤတၢ်လၢ ပဒိၣ်ပပှၢ်ရူၢ်မနုၤမတၤလဲၣ်လဲၣ်လီၤနီၤ ကအိၣ်ဒံးအိၣ်ဒံးဝဲဒၣ်တဘျုးဂၤန့ၣ် သမူသကိးသ့ၣ်နီၤ အိၣ်ဝဲဒၣ်ပိာ်မုၣ်အိၣ်ဒီးပိာ်ခွါ ဒီးခဲခဲအံၤဒုးမၤသးအဝဲဟဲဖျါဝဲဒၣ်လၢ Harris အဃိန့ၣ် ပတဲဝဲဒၣ်လၢ Harris လီၤမ့ၢ်နီၤ ဒ်လဲၣ်ဒ်လဲၣ်ဂ့ၤဒီး မ့မ့ၢ်ဝဲဒၣ်လၢ မ့တမ့ၢ်ဘၣ်လၢအဝဲ Joe Biden ဘၣ်န့ၣ် ဘၣ်လီၤ ပှၤလၢအ donate တၢ်တရၢန့ၣ် ခဲက့ၤဟဲက့ၤကဒါလံနီၤ ဟဲက့ၤကဒါက့ၤလံ ပှၤလၢ အလီၤမၢ်က့ၤဝဲဒၣ်လၢအ survey ပူၤလၢ poll သ့ၣ်တဖၣ်နာ်က့န့ၣ် ဟဲက့ၤကဒါက့ၤဝဲဒၣ်လၢ Democrat ဒီဒိၣ်လံ အဃိန့ၣ်တနီၤနီၤဒီးအဝဲသူၣ်ပှၤလၢအပူၤကွံာ်အိၣ်ဝဲဒၣ်လၢ Republic တနီၤနီၤန့ၣ် အသးကဒ့ကဒီဘၣ်ဖုးဒီး တၢ်ဟဲဒီးဘၣ်မၤကလ့ဂၤဟီ မၤလၢဂၤညါဘီၣ်ကဲး မ့ၢ်ဧါ ဒီးဖဲဖဲန့ၣ် ပှၤခိၣ်ပှၤနၢ် ပှၤဒိၣ်ကျိၣ်ဒိၣ်စ့ ဒီးကီၢ်ဆၣ်ခိၣ်ကီၢ်ရ့ၣ်ခိၣ်လၢ California သ့ၣ်တဖၣ်န့ၣ်နီၤ ပတဲန့ၣ်ဘၣ်ပှၤလၢအရ့ဒိၣ်ရ့ဒိၣ်ဝဲဒၣ်လၢ party လၢ Democrat သ့ၣ်တဖၣ်န့ၣ် အဝဲဘၣ်ထွဲဘၣ်ဃးခီဖျိလၢကဲ sponsor သ့ၣ်တဖၣ်န့ၣ်နီၤ သးခုဝဲဒိၣ်မးလၢ post လီၤဝဲဒၣ်လၢ Harris န့ၣ် အဝဲကကဲထီၣ်က့ၤဝဲဒၣ်လၢ Biden အလီၢ်ကဲန့ၣ်မ့ၢ်နီၤ ဒီးအဝဲသ့ၣ်ကွဲးဆၢဂ့ၤဆၢဝါ ကွဲး support ဝဲဒၣ် ဒီး အဝဲ အအိၣ်တဂၤလၢ California ကီၢ်ရ့ၣ်ခိၣ်ဧါ မတၤဒုး Sun လဲၣ် အသးပ့ၤနီၣ်မံၤတကဲး အဝဲကွဲးလီၤဝဲဒၣ်လၢ အ X အပူၤမ့ၢ်နီၤ ကွဲးလီၤဝဲဒၣ်တဲဝဲဒၣ်လၢ Trump န့ၣ် အကဲဝဲဒၣ် တၢ်လၢ Trump န့ၣ် အအိၣ်ဝဲဒၣ်ဒီး dark vision နီၤ dark vision န့ၣ် ပကတဲန့ၣ်မးလၢအတၢ်ထံၣ်သ့ၣ်တဖၣ်န့ၣ်လၢ အခံးတကပီၤဒိၣ်ဒိၣ်ဘၣ် မ့မ့ၢ်လၢအမဲရကၤအဂီၢ်န့ၣ် ကပီၤလံ ဒ်သိးပတဲန့ၣ် က့ၤကွၢ်ဝဲဒၣ်လၢအဝဲဒီးအသိၣ်အမှံၤသ့ၣ်တဖၣ်အဂီၢ်န့ၣ်ဒုး ဒီးပဒ်သိးပတဲန့ၣ်မ့ၢ်ဧါ အဝဲတၢ်ဟူးတၢ်ဂဲၤသ့ၣ်တဖၣ်န့ၣ်န့ၣ်ဒီး ပှၤဂၤဒုးဆိကမိၣ်ကလဲၣ်သ့ၣ်ညါဘၣ် အဝဲဒုးဆိကမိၣ်ဝဲဒၣ်ကကန့ၣ်မ့ၢ်နီၤ ပှၤန့ၣ်ဖိလၢခိၣ်န့ၣ် တဲဝဲဒၣ်လၢ Trump န့ၣ် ပကဘၣ်ဘ့ၣ်ဒီးနီၤ အဝဲအိၣ်ဝဲဒၣ်ဒီး dark vision မ့ၢ်နီၤ မ့မ့ၢ်လၢအမဲရကၤအဂီၢ်ဒုး great လံ ဘၣ်ဆၣ်နက့ၤကွၢ်တကပၤသမူသကိးလၢဟီၣ်ခိၣ်ဒီတဖျၢၣ်ဒီး အဝဲကဲဝဲဒၣ်ဘီမုၢ်လၢဒိၣ်ကတၢၢ်ဘၣ်ထွဲဝဲဒၣ်ဟီၣ်ခိၣ်ဒီတဖျၢၣ် ကဘၣ်ကွၢ်ထွဲဝဲဒၣ်ဒီး အဝဲတစ့ဝဲစါအသိၣ်အမှံၤဘၣ် အတစ့ဝဲစါပှၤလၢတၢ်ချၢဘၣ် ဒ်သိးအတဲဝဲဒၣ်အသိးန့ၣ်ဒီး လီၤဂာ်လၢ Europe န့ၣ် အတဘၣ်သူၣ်ဘၣ်သးဝဲအါဘၣ် Trump န့ၣ် ဒီးအဝဲ ဒ်သိးအတဲတ့ၢ်ဝဲအသိးလၢ သးတ care ဝဲဘၣ်နီၤ Trump မ့ၢ်ဂ့ၤဒီး အဝဲဒၣ်အကီၢ်ခိၣ်ခံလၢပကိးဝဲဒၣ် JD Vance တဂၤမ့ၢ်ဂ့ၤန့ၣ် Ukraine ကဆူတၢ်ဒုးကနၢၤတၢ်ဒုးန့ၣ် သးတစ့ဝဲစါဘၣ် သးတ care ဘၣ် တဘၣ်ဃးသးဘၣ် ဘၣ်ဆၣ်သနာ်က့မ့ၢ်က့ၤကွၢ်က့ၤလၢအဝဲဒၣ်အံၣ်စရ့လးတခီပၤဒုး သးကမၤလၢထံဆးလီၤ သးကမၤဆူၣ်န့ၢ်ဒံးအလီၢ်ဒံးလၢက support ဝဲဒၣ်အံၣ်စရ့လးဒံး အကန့ၣ်မ့ၢ်နီၤ မ့မ့ၢ်လၢ Euro န့ၣ် အဝဲသ့ၣ်တၢ်ဘၣ်လီၤဖီဒ့တပီၢ်အိၣ်အါဘၣ်နီၤ အကထံၣ်ဝဲဒၣ်လၢတၢ်ကဲဘျုးကဲဖှိၣ်တအိၣ်နီတမံၤဘၣ်အသိးနီၤ အဝဲပနၢ်တပၢၢ်ဘၣ် လၢက့တၢ်ကစီၣ်တဲဝဲဒၣ်ကကန့ၣ်မ့ၢ်နီၤ ဒီးတၢ်ကစီၣ်ပဲာ်ထံနီၤဖးအိၣ်ဝဲဒၣ်အါမးဘၣ်ဃးလၢခဲက့ အမဲရကၤထံရူၢ်ကီၢ်သဲးတၢ်ဟူးတၢ်ဂဲၤန့ၣ် အန့ၣ်တခါ ဒီး အဝဲအံၤနီၤ က့လၢ 24 နၣ်ရံၣ်အတီၢ်ပူၤလီၤနီၤ အဝဲဒၣ်ပှၤဟဲက့ၤကဒါက့ၤဒီး ပှၤရ့ၣ်ဝဲဒၣ်က့ထဲ24 နၣ်ရံၣ်အတီၢ်ပူၤန့ၣ် ခံကကွဲၢ်န့ၣ်နီၤ ခဲကဲန့ၣ် ဘူးကပှဲၤလံ ဘၣ်သ့ၣ်သ့ၣ်ခဲက2 နၣ်ရံၣ် 3 နၣ်ရံၣ်ပှဲၤပိာ်ဒံးဧါ တဲဘၣ်မ့ၢ်ယါ တၢ်ဆၢကတီၢ်လွံၢ်လါလၢ Harris ကဘၣ်လီၤဝဲဒၣ်စံယိအံၤန့ၣ် တၢ်မုၢ်လၢ်အိၣ်ဒံးနီၤ အဃိသတးန့ၣ် ပတဲဝဲဒၣ်လၢပှၤတစဲးဝဲဒၣ် Joe Biden ဘၣ် ဘၣ်ဆၣ်သနာ်က့ ပှၤတမ့ၢ်လၢအဝဲပှၤတစဲး Joe Biden ဘၣ်န့ၣ် အအိၣ်ဝဲဒၣ်ဖဲ Democrat အကျါလီၤ. ဒီးတမ့ၢ်ဝဲဒၣ်လၢပှၤလၢအတစဲးဝဲဒၣ် Joe Biden ဘၣ်န့ၣ် အတမ့ၢ်ဝဲဒၣ်အတစဲး Democrat တမ့ၢ်ဘၣ်. အဃိသတးလၢ Joe Biden န့ၣ် အသးပှၢ်လံ ပှၤမၢ ပှၤမိၣ်သးမၢအိၣ်ဘှံး ပှၤမၢမၢဒီးခဲဒီးအိၣ်ဘှံးလံရှဲလံ. အဃိဒီးခဲခဲန့ၣ် Democrat ကစးထီၣ်လဲၤဒီး အတၢ်လဲၤဒီးပကကွၢ်ဆၢကွၢ်ဆၢကတီၢ်မ့ၢ်ဘၣ်န့ၣ် မ့ၢ်ကနၢၤဖဲလဲၣ်တဖုလဲၣ်မ့ၢ်နီၤ. အန့ၣ်တခါ ဒီး Harris န့ၣ် မၤဝဲဒၣ်စ့သ့ၣ်တဖၣ်န့ၣ် ပှၤဒိးန့ၢ်အဒီဒူၣ်လၢအဝဲကဘၣ်လီၤဝဲဒၣ်စံယိယ့ ဒ်သိးပတဲန့ၣ်မ့ၢ်နီၤ. အန့ၣ်တခါလၢပတဲဘၣ်န့ၣ်လိာ်သး ပကကွၢ်ဆူမဲာ်ညါ ဒီးဒ်သိးယတဲန့ၣ် အနီၢ်ကစၢ်ဒၣ်ဝဲဒီး ပှၤစူၤထံအအိၣ်စ့ၢ်ကီးလၢအပိာ်မုၣ်က့ အညၣ်သူက့နီၤ ဒီးအဝဲကဲ Asia က့ အဃိသတးန့ၣ်ဒီး ပကကွၢ်ဆူမဲာ်ညါမ့ၢ်ကမၤသးကလဲၣ်န့ၣ်လီၤ. တယံာ်ဘၣ်ဒီးတၢ်အိၣ်ဖှိၣ်ကဘၣ်စ့ၢ်ကီးနီၤ ပှၤလၢအဆံးဝဲဒၣ် Democrat ကျါတဆံး ပှၤလၢအဆံးဝဲဒၣ် Republican တဆံးနီၤ တဘၣ်ဃးယၤဘၣ် ယအိၣ်အမဲရကၤဘၣ် အိၣ်လၢပတဲန့ၣ်လိာ်သးတၢ်အိၣ်သးလီၤနီၤ. ပှၤသုအိၣ်လၢအမဲရကၤကီၢ်ပူၤဒုဒီး သုကသ့ၣ်ညါဒိၣ်န့ၢ်အန့ၣ်ဒံး ဒီးအဂၤတခါ အဝဲ Joe Biden န့ၣ် အဝဲကွဲးလီၤလံာ်မဟါဝံၤ တနံၤညါစ့ၢ်ကီး အဝဲကွဲးဝဲဒၣ် letter မ့ၢ်နီၤ လံာ်တဘ့ၣ် post လီၤဝဲဒၣ်လၢအကစၢ် social media န့ၣ် ဒီးတဲလီၤဝဲဒၣ်လၢ အခီပညီ စံးဘျုးစံးဖှိၣ်ဝဲဒၣ်အ team member မၤသကိးတၢ်မ့ၢ်ဂ့ၤနီၤ အဝဲဒၣ်အမဲရကၤဖိတၢ်ဖံးတၢ်မၤလၢအဝဲမၤတ့ၢ်ဝဲဒၣ်သၢနံၣ်ဘျဲၣ်သ့ၣ်တဖၣ်န့ၣ်န့ၣ် ဒီး ပကတဲလဲၣ် အဝဲ အတၢ်မၤဂ့ၤအိၣ်က့နီၤ တမ့ၢ်ညါလၢအတၢ်ဂ့ၤတအိၣ်နီတမံၤဘၣ် တမ့ၢ်စ့ၢ်ကီးဘၣ်နီၤ အကစၢ်တဲဝဲကွဲးလီၤဝဲတခါတခါန့ၣ် ဘၣ်ဃးလၢပှၤသးပှၢ်ဟီ မ့ၢ်ဘၣ်ဃးလၢ တၢ်စုတၢ်ကဝဲၤ တၢ်မၤဂ့ၤထီၣ်က့ၤဧါ မနုၤမတၤနီၤ တၢ်ကွဲးဝဲအိၣ်ဒီဒူၣ်ဒီထၢစ့ၢ်ကီးမ့ၢ်နီၤ အဃိန့ၣ် တၢ်သၢနံၣ်ဘျဲၣ်လၢအဝဲမၤတ့ၢ်တၢ်ဒီးမၤဘၣ်စ့ၢ်ကီးတၢ်လၢအမဲရကၤထံဖိကီၢ်ဖိအဂီၢ်ဒီးအမဲရကၤအဂီၢ်န့ၣ် အဂ့ၤအိၣ်ဒီဒူၣ်စ့ၢ်ကီးနီၤ အတဂ့ၤဘၣ်ဒုဒီးကအိၣ်စ့ၢ်ကီးလီၤ. ဒီးနမ့ၢ်က့ၤကွၢ်က့ၤန့ၣ် အတမ့ၢ်ထဲ Biden ဘၣ်နီၤ ကီၢ်ဖဲလဲၣ်တဘ့ၣ် ကီၢ်ခိၣ်ဖဲလဲၣ်တဘ့ၣ် ကီၢ်ဖဲလဲၣ်တဘ့ၣ်လဲၣ်န့ၣ် ကီၢ်ခိၣ်ဖဲလဲၣ်တဂၤလဲၣ်န့ၣ် အမၤတၢ် ခဲလၢာ်ခဲဆ့လၢ 100% န့ၣ် အတအိၣ်ဘၣ်တမူတကိးနီၤ အမ့ၢ်အိၣ်န့ၣ်တဲဘၣ်ယၤ ယဘၣ်သးသ့ၣ်ညါက့ၤ လၢတၢ်ကမၣ်အိၣ်နီတစဲးဘၣ် တၢ်ဂ့ၢ်တၢ်အိၣ်နီတစဲးဘၣ်န့ၣ် သ့ၣ်တဖၣ်န့ၣ်မ့ၢ်နီၤ အဃိန့ၣ် အဝဲကွဲးလီၤဝဲဝံၤလီၢ်ခံဒီး ကမ့ၢ်တၢ်လၢလီၢ်ခံကတၢၢ် ဘၣ်ဆၣ်သနာ်က့ဒ်သိးပတဲန့ၣ်နီၤ အကစၢ်တဲတၢ်ခံဆ့ၣ်နီၤဒီး အက expire လၢ အဝဲခဲကအု 2025 လါ January သီ 25 ဖဲန့ၣ်မ့ၢ်နီၤ ညီနုၢ်န့ၣ် အဃိသတးန့ၣ်ဒီး အကစၢ်ခံဆ့ၣ်နီၤဒီး date အီၤဒံးဘၣ် သနာ်က့ဒီး တနံၤညါစ့ၢ်ကီး အဝဲ Trump နာ်က့န့ၣ် post လီၤဝဲဒၣ်လၢ Trump နာ်က့ post လီၤဝဲဒၣ်လၢ အကစၢ် social media ပူၤန့ၣ် တဲဝဲဒၣ်လၢ ခဲခဲနဂုာ်ခံလံနီၤ နတပြၢလၢၤဘၣ်, နသးဆ့ၣ်နီၤဒံးမၤမနုၤလဲၣ်, နသးကဲဒံးကီၢ်ခိၣ်မၤမတၤလဲၣ်, နတလိၣ်ကဲကီၢ်ခိၣ်လၢၤဘၣ်နီၤ. They call for resign မ့ၢ် အတဲဝဲဒၣ်လၢ Republican call Biden to resign from presidency မ့ၢ်နီၤ, ဃ့ဝဲဒၣ်လၢ Republican အပှၤတဘျုးဂၤဒီထၢနီၤ ဃ့ဝဲဒၣ်လၢ Joe Biden န့ၣ်မ့ၢ်နီၤ, စံၣ်လီၤကွံာ်ခဲခဲအံၤ တလိၣ်အိၣ်ခိးတုၤလၢအဝဲအခဲကမူဟိကအုလါ January သီ 20 ဘၣ်, ဒီးပတဲန့ၣ် အတၢ် expire ကဘၣ်လဲၣ်နမ့ၢ်ညါ, ညီနုၢ်န့ၣ် အမဲရကၤဒုးတၢ်လါ November အပူၤန့ၣ် စးထီၣ်ယွ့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 မဲ, ဘၣ်ဒီးပှၤလၢအနၢၤတဂၤန့ၣ် ကဘၣ်လဲၤဆ့ၣ်နီၤခံဆ့ၣ်နီၤန့ၣ် လၢလါ January သီ 20 လၢန့ၣ်ခီပၤလၢထီၣ်သီတနံၣ်မ့ၢ်ဧါ, အဃိန့ၣ် အဝဲန့ၣ်လၢနဒူၣ်န့ၣ် အိၣ်ခိးတကဲလၢၤဘၣ်, တဲဝဲဒၣ် resign နီၤ စံၣ်လီၤကွံာ်ဆိဘၣ် နသးအိၣ်ခိးမၤမနုၤလဲၣ် လၢနညါမ့ၢ်ဧါ, နစံၣ်လီၤကွံာ်ဆိဘၣ်န့ၣ် မ့ၢ်ဧါ ဘျီဒီးပာ်ထီၣ်ပှၤကညီလၢအသီန့ၣ် တဲဝဲဒၣ်ကဲကဲန့ၣ်ဒီး တၢ်ဆၢကတီၢ်ဒီးအိၣ်က့ၤကၢ်ကီးအံၤလီၤ နမ့ၢ်မၤလီၤကဲန့ၣ် မ့ၢ်မၤလီၤကဲန့ၣ် ဆိကမိၣ်သးက busy အါထီၣ်န့ၢ်အလီၢ်ဒီးနီၤ, ခဲခဲဒီးကီၢ်ခိၣ်ခံတဂၤဒီး အဒိကီၢ်ခိၣ်တၢမ့ၢ်စံၣ်လီၤဘၣ်စၢၤဒီး ကီၢ်ခိၣ်ခံဘၣ်ထီၣ်လီၤဒီး ဒီးကီၢ်ခိၣ်ခံအီၤဒီး ခဲခဲဒီးအဝဲ busy တဂၤဒီးလၢပှၤကပာ်ထီၣ်ဒီးလၢကီၢ်ခိၣ်တၢ အကဘၣ်စးထီၣ်မၤတၢ်ဖံးတၢ်မၤစံၣ်ညီၣ်ယံာ်မနုၤမတၤသ့ၣ်တဖၣ်န့ၣ် ဒီဒူၣ်ထၢ, အဃိန့ၣ်ဒီးအဝဲ နမ့ၢ်လဲၤမၤန့ၣ်ဒီးကဲန့ၣ်တကွဲးမၢကဒီး Joe Biden စံၣ်လီၤခဲခဲဒီး စံၣ်လီၤဘျီဒီး အဝဲဒၣ်ယၤယံၤကီၢ်ခိၣ်တၢကဘၣ်ထီၣ်မ့ၢ်ဧါ, အဃိန့ၣ် အက busy ဒီး ကစူးဖံးပူၤပှၤနးန့ၣ်လီၤဒံး, ဘၣ်ဆၣ်သနာ်က့ဒီးလၢ Republican တခီပၤနီၤ Trump နာ်က့န့ၣ် တဲဝဲကဲကဲအံၤ စံၣ်လီၤဝံၤဆူဘၣ်န့ၣ်နီၤ အဝဲ post လီၤဝဲဒၣ်လၢအကစၢ် social media ပူၤန့ၣ် စံၣ်လီၤဝံၤဆူဘၣ်န့ၣ် မ်ဒီးနသးအိၣ်ခိးမၤမတၤလဲၣ် လၢအဝဲဒၣ်ဆၢကတီၢ်ဘၣ်လိၣ်အိၣ်ခိးလၢၤဘၣ်နီၤ, တနံၤညါအံၤနတဲလၢ နဂုာ်ခံလံ နဟ့ၣ်ဆူလံ နတလဲၤလၢၤဘၣ်, နမံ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 ပှၢ်ထီၣ်ကအုဒီး နကသးပ့ၤနီၣ်ဘၣ်နသးဒီး မနဟါတနံၤနတဲတၢ်မနုၤမ့ၢ်နသ့ၣ်ညါဘၣ်နီၤ, မုၢ်ဆ့ၣ်ထီၣ်လီၤဒုဒီး နကလဲၤ campaign လီၤဒီး campaign စံၣ်ညီၣ်ယံာ်ကဒီးနီၤ, Trump န့ၣ် အတဲ Joe Biden နးက့ၤ ဖးနးညါ တဲဝဲလၢအမီလၢ နကွၢ်မီနသ့ၣ်နီၣ်ထီၣ်က့ၤလၢ တဲဝဲဒၣ် နမ့ၢ်က့ၤပာ်ဖှိၣ်ဝဲဒၣ်အမဲရကၤကီၢ်ခိၣ်လၢအသံလိၣ်သံလၢကျဲသံငါသံဘၣ်န့ၣ်န့ၣ် အဂၤတဆံမးဒီးတပှဲၤသးဝဲဒၣ် Joe Biden အတၢ်နးသံန့ၣ်ဘၣ်မ့ၢ်နီၤ, အဃိန့ၣ် ပတဲန့ၣ်အမီလၢဖဲန့ၣ်လီၤ. အဃိဒီးအဝဲတဲဝဲဒၣ်နသးအိၣ်ခိးမၤမနုၤလဲၣ် စံၣ်လီၤဆူဘၣ်န့ၣ်လီၤ. ဘၣ်ဆၣ်သနာ်က့ဒီး ဒ်သိးပတဲန့ၣ်နီၤ ပှၤမ့ၢ်ဃ့မ့ၢ်အါ ပှၤမ့ၢ်သရးမ့ၢ်အါဘျီဒု အဝဲကဲထီၣ်သးသ့စ့ၢ်ကီး နာ်က့ဒီးပကကွၢ်သုနီၤ, နာ်က့တၢ်ကစီၣ်လၢအပာ်ဖျါန့ၢ်ပှၤအီၤဒုဒီး Trump တဲဝဲဒၣ်ကဲကဲန့ၣ်လၢအဝဲ Truth Social Media အပူၤန့ၣ် တဲဝဲဒၣ်ကဲကဲန့ၣ်မ့ၢ်နီၤ, တဲဝဲဒၣ် Joe Biden န့ၣ် လၢစံၣ်လီၤဝံၤ တလိၣ်အိၣ်ခိးလၢတၢ်ဆၢကတီၢ်ဘၣ်ဘၣ်နီၤ, ခဲကနမံမံနဖုသံနီၣ် မုၢ်ဆ့ၣ်ထီၣ်နတနီၣ်ဘၣ်လၢၤဘၣ် မဟါနံၤနတဲတၢ်မနုၤလီၤနီၤ, မနုၤမတၤဒီး ဒ်သိးပတဲန့ၣ် Joe Biden နာ်က့ အမ့ၢ်ယၤတကဲလၢၤဘၣ်နီၤ, တကဲလၢၤစ့ၢ်ကီးဘၣ် အဃိဒီးကြၢးအိၣ်ဘှံးစ့ၢ်ကီး သ့ၣ်ညါလၢၤဘၣ်နီၤ, အဝဲန့ၣ်တၢ်မၤသးတခါစ့ၢ်ကီးနီၤ. ဝဲန့ၣ်ပကလဲၤတဲလိာ်သးတစဲးဖိဘၣ်ဃးဝဲဒၣ်လၢအဝဲ အံၣ်စရ့လးတစဲးဖိနီၤ, အံၣ်စရ့လးန့ၣ် တမူတကိးသ့ၣ် နသ့ၣ်ညါလီၤနီၤ, တၢ်လၢအံၣ်စရ့လးန့ၣ် ခဲခဲန့ၣ် အဝဲ ဒုးတၢ်ညါန့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်သၢကပၤ Gaza, Hezbollah, Lebanon ဒီးအဝဲ မနုၤလဲၣ် ဒီး Houthi လၢ Yemen န့ၣ်မ့ၢ်နီၤ, ဖဲမဟါတနံၤ အဝဲလဲၤခးကၣ်က့ၤဝဲဒၣ် Houthi လၢ Yemen တဖုန့ၣ်ဒီး အဝဲ တနံၤညါ Iran တခီပၤ Iran တၢ်ခိၣ်တၢ်နၢ်နီၤ တဲလီၤတၢ်ဒီးအဝဲထံဖိကီၢ်ဖိသ့ၣ်တဖၣ်န့ၣ် တြးဝ့ဝ့ဝ့ တဲဝဲဒၣ်လၢ ဒ်လဲၣ်ဒ်လဲၣ်န့ၣ် အံၣ်စရ့လးန့ၣ် အတဘၣ်နၢၤတၢ်ဒုးဘၣ်, ဒ်လဲၣ်ဒ်လဲၣ်န့ၣ် အံၣ်စရ့လးန့ၣ် နၢၤတၢ်ဒုးတသ့ဘၣ်နီၤ, အဝဲသ့ၣ်ကမၤတၢ်ခဲလၢာ်လၢအမၤဝဲသ့ လၢကမၤလီၤမၢ်ဝဲဒၣ်အံၣ်စရ့လးန့ၣ်လီၤ. ဒီးတနံၤညါအံၤန့ၣ် အဝဲ အံၣ်စရ့လးကီၢ်ခိၣ် Netanyahu ဟဲထီၣ်လၢအမဲရကၤ ဟဲထံၣ်လိာ်သး ဟဲအိၣ်ဖှိၣ်လၢတၢ်အိၣ်ဖှိၣ်လၢ conference မ့ၢ်နီၤ, ဒီးအဝဲကတဲာ်ကတီၤဃာ်သး Netanyahu ကတဲာ်ကတီၤသးတဘျုးသီလံနီၤ, အဝဲအနီၢ်ကီၢ်န့ၣ် အဝဲတၢ်ကတဲာ်ကတီၤသးသ့ၣ်တဖၣ်န့ၣ် အကဟဲစူၤထံးဝဲဒၣ် Joe Biden မ့ၢ်နီၤ, ဘၣ်မနုၤလဲၣ် Joe Biden တၢ်ဖံးတၢ်မၤသ့ၣ်တဖၣ်န့ၣ် တဒုးသးမံဝဲဒၣ်အံၣ်စရ့လးဘၣ်, တဒုးသးမံဝဲဒၣ်အံၣ်စရ့လးအကီၢ်ခိၣ် Netanyahu ဘၣ်, စံးတၢ်န့ၣ် အဝဲ တၢ်မၤစၢၤ support သ့ၣ်တဖၣ်လၢကျိၣ်စ့စုကဝဲၤသ့ၣ်တဖၣ်န့ၣ်က့န့ၣ် ဒ်သိးပတဲန့ၣ်မ့ၢ်နီၤ, တလၢပှဲၤဘၣ် တထီၣ်ဘးဒ်သိးလၢအံၣ်စရ့လးတၢ်လိၣ်ဘၣ်အသိးဘၣ်, ဒီးအဂၤတမံၤဘၣ်ဃးဝဲဒၣ်လၢ two state solution လၢ Palestine အံၣ်စရ့လး တဲတဲတဲက့ၤကဒါတၢ်ခါန့ၣ်လီၤ, အဂၤတအိၣ်ဘၣ် တၢ်သဘံၣ်သဘုၣ်အိၣ်တၢ်တကျါန့ၣ်ဒီး အဃိန့ၣ်ဒီး အဝဲ ကတဲလဲၣ် Joe Biden န့ၣ် မဟါကအုတလါအပူၤကွံာ် အဝဲတဲဝဲဒၣ်လၢဘၣ်ဃးလၢတၢ် ceasefire န့ၣ် ကကဲထီၣ်အဂီၢ်န့ၣ်နီၤ တၢ်တဲသကိးလၢစီၤနီၢ်ခိၣ်လၢတၢ်ပတုာ် ကျဲအိၣ်သၢပတီၢ်ဒ်သိးပတဲအပူၤကွံာ်မဟါန့ၣ်မ့ၢ်နီၤ, ဒီးလၢအကျါအကတၢၢ်တခါန့ၣ်နီၤ အံၣ်စရ့လးကဘၣ်ဟးထီၣ်က့ၤဝဲဒၣ်လၢ Gaza အပူၤ, တၢ်ဒုးမ့ၢ်ဝံၤန့ၣ် Gaza န့ၣ် ပှၤလၢအပၢန့ၣ်ကဘၣ်မ့ၢ်ဝဲဒၣ် Palestine န့ၣ်လီၤနီၤ, Palestine လၢအဂၤတဖုဖု မ့ၢ် Palestine ပဒိၣ်ဧါနီၤ တဘၣ်မ့ၢ်ဝဲဒၣ်အံၣ်စရ့လးဘၣ်န့ၣ်လီၤ. တၢ်တထံၣ်န့ၣ် မ့ၢ်တၢ်လၢအမၤပှုၢ်ထီၣ်ဝဲဒၣ် Netanyahu အသးဒိၣ်ကတၢၢ်န့ၣ်လီၤ. အဝဲန့ၣ်တခါနီၤ ဒ်သိးပတဲန့ၣ် Joe Biden အတၢ်ရဲၣ်တၢ်ကျဲၤလၢ အံၣ်စရ့လးဖီခိၣ်န့ၣ် တဒုးသးမံဝဲဒၣ်ဘၣ်. အဃိန့ၣ်ဒီး အဝဲကတဲာ်ကတီၤအသး အံၣ်စရ့လးကီၢ်ခိၣ်ကတဲာ်ကတီၤသး ကလဲၤစူၤထံးဝဲဒၣ် Joe Biden မၤသတူၢ်ကလာ်ဒီး အဝဲလဲၤတတုၤလၢ Joe Biden အီၤဒုး အဝဲ change ဝဲဒၣ်လံ change ဝဲဒၣ်လံအဃိန့ၣ် အဝဲပကကွၢ်စၢ်ကွၢ် တၢ်ကစီၣ်မ့ၢ်ဟဲပာ်ဖျါန့ၢ်ပှၤလၢ အံၣ်စရ့လးကီၢ်ခိၣ်လဲၤတုၤဝဲဒၣ်လၢကီၢ်အမဲရကၤ Washington ဒီးတဲသကိးတၢ်ဖဲန့ၣ် မ့ၢ်အကတဲာ်က့ၤဝဲတၢ်ဂ့ၢ်မနုၤလဲၣ်. လၢဒ်လဲၣ်ဒ်လဲၣ်တၢ်ဂ့ၢ်တခါန့ၣ် နကပာ်န့ၣ်လီၤတံၢ်လံ. အဃိန့ၣ်ဒီး အဝဲကဘၣ်ကတဲာ်ကတီၤက့ၤဝဲဒၣ်အ title လၢအသီလၢကစူၤထံးဝဲဒၣ်အမဲရကၤနီၤ. မ့ၢ်ဘၣ်ဃးလၢ Joe Biden ဒ်ဒီး အကတဲဝဲတၢ်လၢအပူၤကွံာ်လၢအမၤတ့ၢ်ဝဲသ့ၣ်တဖၣ်န့ၣ်မ့ၢ်နီၤ. တခါန့ၣ်လီၤ ဘၣ်မနုၤဃိလၢတၢ် Joe Biden န့ၣ် ဒ်သိးယတဲထီဘိလီၤ အဝဲတဲဝဲဒၣ်လၢတၢ်သဘံၣ်သဘုၣ်ဒုးလၢအံၣ်စရ့လးဒုး ဒီး Palestine ဒီးအကတၢၢ်ဒုးကသ့ဝဲဒၣ်ထဲလၢနဘၣ်ဟ့ၣ်လီၤန့ၢ်အကီၢ် အဘ့ၣ်အဘ့ၣ်အိၣ်ဒီးအဂၤကၢ်ကီၢ်ဒီး အဝဲစဲလီၤမ့မ့ၢ်ဒုးလိာ်သးသ့နီတဘျီဘၣ်. ဒီးအံၣ်စရ့လးအီၤဒ်န့ၣ် ဟီဒုးတူၢ်လိာ်တသ့ဘၣ် တဒုးသးမံဝဲဒၣ်အံၣ်စရ့လးအသးဘၣ်န့ၣ်လီၤ. အတခါလၢပတဲန့ၣ်လီၤသး အဃိန့ၣ် ပကကွၢ်စၢ်ကွၢ် အဝဲကလဲၤဝဲဒၣ်ဆူမဲာ်ညါကဲကဲလဲၣ်. မ့ၢ်ထီၣ်ဝဲဒၣ်လၢ အဝဲ Donald Trump အဖှဲးဒုး တဲလီၤဝဲဒၣ်လံနီၤ ကမၤဝဲဒၣ်ကၢ်ရၣ်နီၤ. အဝဲဒၣ် Trump တဲဝဲဒၣ်လၢ Trump တကပၤနီၤ လၢ Democrat ခီပၤတဲဝဲဒၣ်မ့ၢ် Ukraine ဒုးရှုံးရှုံးနုာ်နုာ်ဘၣ်ဃးသးဘၣ် စိတ်ဝင်စားဘၣ်နီၤ. နာ်က့န့ၣ် မ့မ့ၢ်လၢအံၣ်စရ့လးဒုး ကမၤ support ဝဲဒၣ်ဆူၣ်န့ၢ်အလီၢ်လၢကမၤဖျိးဝဲဒၣ် ဒုၣ်ဒါသ့ၣ်တဖၣ်န့ၣ်လီၤ. အဝဲန့ၣ် ပကကွၢ်ဆူၣ်ဒိၣ်မးနီၤ ဆူၣ်ဒိၣ်မး တၢ်ဆီတလဲကမၤအသး ကမၤအသးဒံးဘၣ်န့ၣ် မၤထီၣ်အသးကယီကယီန့ၣ် အိၣ်ဝဲဒၣ်လံန့ၣ်လီၤ. တဲဘၣ်န့ၣ်လီၤသးတစဲးတမှဲၤတဟါညါအံၤနီၤ အဝဲ တၢ်ကစီၣ်စှၤထံ မ့မ့ၢ်လၢတၢ်ဒုးတၢ်ယၤဒုး ပတတဲလၢၤဘၣ်နီၤ ဒုးလီၤသးကိးမုၢ်နံၤ Russia Ukraine ဒုးလီၤသးကိးမုၢ်နံၤနီၤ လၢန့ၣ် တဲဝဲဒၣ်လၢ Russia န့ၣ် ထီၣ်န့ၢ်ကဒီးဝဲဒၣ် Ukraine တၢ်လီၢ်အါထီၣ်လံ Ukraine န့ၣ် တဲဝဲဒၣ်လဲၤခးဟးဂီၤဝဲဒၣ်လၢပီၣ်လဲၣ်သူ Russia တၢ်ပာ်ဃာ်ဝဲဒၣ်စုကဝဲၤသိအလီၢ်မနုၤမတၤနီၤ ခးလီၤသးအံၤန့ၣ်ကိးမုၢ်နံၤလီၤ ပတဲတမုာ်လၢၤဘၣ်နီၤ အဝဲလီၤတိၢ်လီၤဆီတအိၣ်ဘၣ် ပမ့ၢ်ဟဲတဲ ပကဟဲတဲန့ၣ်လီၤဆီထံၣ်ထံၣ်လီၤနီၤ ခးလီၤတဲာ်လီၤသးကဘီယူၤမနုၤမတၤဒုးအိၣ်မးန့ၣ် ခးသ့လီၤသးတၢ်စုတၢ်ကဝဲၤနီၤ တၢ်မၤသံမၤဝီဒုးလီၤသး တနံၤတနံၤန့ၣ် အံၣ်စရ့လးဒီး sorry တနံၤတနံၤန့ၣ် Ukraine ဒီး Russia န့ၣ် ဒုးလီၤသး တၢ်လီၢ်အတီၤတီၤတီၤန့ၣ်နီၤ 50 60 ဘၣ်တနံၤန့ၣ် 90 ဘၣ်န့ၣ်န့ၣ် အတီၤ 100 တၢ်ဒုး နဆိကမိၣ်ဆိကမိၣ် အဃိန့ၣ် နတဲတၢ်အနံၣ်ပှဲၤလါပှဲၤဘျီဒီး အဒုးလီၤသးတၢ်တခါလီၢ်လီၢ်လီၤမ့ၢ်နီၤ ပကကွၢ်ဆၢကွၢ်လၢ Trump မ့ၢ်ထီၣ်ဝဲဒၣ်ဒီး 24 hour န့ၣ် ပအိၣ်ခိးကွၢ်ဆၢကွၢ်မ့ၢ်ကဲထီၣ်ဒီး ကမ့ၢ်တၢ်လၢအဂ့ၤန့ၣ်လီၤ ကခုၣ်လီၤကဘၣ်လီၤဝဲဒၣ်န့ၣ်လီၤ. တၢ်ဘျုးတၢ်ဖှိၣ် ထံၣ်လိာ်သးကဒီးအသီတဘျီလၢခဲမုၢ်ဆ့ၣ်တၢ်ကစီၣ်မ့ၢ် update သးနီၤ တၢ်ဘျုးဒိၣ်မးလၢပှၤဒိကနၣ်တၢ်ဒီး subscribe ဒီးမ့ၢ်တ subscribe ဘၣ်ဒီးဝံသးစူၤ ဟ့ၣ်ဂံၢ်ဘါလၢ subscribe တူၢ်လိာ်ဝဲဒၣ်ဒၢလၢဖိသူသူဖိ တၢ်ကစီၣ်မ့ၢ်ဟဲလီၤဒီးသုတလဲၤပူၤသုတဂ့ၤန့ၣ်လီၤ. တၢ်ဘျုး